သးမံသးပှၢ် အိၣ်ဝဲဒၣ်ဒီးတၢ်လိာ်ကွံာ်လိာ်ကွဲ တၢ်ပြၢဘၣ်ဃးအုၣ်ထါ မိၢ်ပၢ်ဖံဖု ပုၢ်ဝဲၢ်လၢလာ်လၢထး တၢ်ချုးတၢ်ဒါဟဲ မၤဘူၣ်စ့ၢ်ကီးတၢ်သ့, နဂၤတမိၢ်မၤဘူၣ်သးတၢ်ဘၣ်ဃးလၢ တၢ်တိစၢၤမၤစၢၤလၢတၢ်မၤ ပှဲၤန့ၢ်ထၢၣ်ပှၤကညီသ့ဝဲဒၣ်, ဝံၤလံန့ၣ် အအိၣ်ဝဲဒၣ်ဒီးတၢ်ဟ့ၣ်လီၤဘၣ်ဃးလၢ ของรางวัล ကွဲကိးဂၤဟဲမၤဘူၣ်စ့ၢ်ကီး ဃူဃူဖိးဖိးန့ၣ်လီၤ. တနံၤညါအံၤ တိၢ်နီၣ်လီၤသးလၢ လါပျုၤသံ လၢဃိာ်ခီၣ်ထံး တၢ်ဘျုး แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนถิ่นดอยลำคา มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยไทยไขแสงบอกแจ้งแล้ว เสียงวิหคร้องเจียวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ ส แสวงธรรมพระสัมมาเป็นอาจิณ ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอกราบไหว้สา พระเถรานุเถระ ครูบาอาจารย์เจ้า ทุกรูปทุกองค์ เจริญพร คณะศรัทธาสาธุชนคนดีตังหลายตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ก็ได้มีโอกาสในการออกอากาศอู้จ๋า แหมครั้งหนึ่งในเจ๊าวันเสาร์ วันนี้ก็เจ๊าวันที่ 2 เดือนธันวาคม พุทธศักราช 2566 ก็ขอขอบคุณมายังเจ้าหน้าที่ผู้ดูแลสถานี เจ้าของสถานี ทุกคลื่นทุกสถานี ในคลื่นสีขาวก็มีท่านอาจารย์ พระครูอภิวัฒนวิกรม เป็นต้นเป็นประธาน แล้วก็ท่านอาจารย์พระครูสมุห์วิสุวัฒน์ วรกิจโจ วัดฝายหิน ในวิทยุคลื่น FM 104.50 เมกะเฮิรตซ์ ตลอดถึงท่านได้เปิดออกอากาศทาง YouTube Facebook Live ก็ขอขอบคุณเป็นอย่างสูง ซึ่งรายการเสียงธรรมจากวัดจันทร์ ก็จะออกอากาศในลักษณะเป็นสาระธรรม ในภาคภาษาปกาเกอะญอ ตอนเช้าเวลา 5 โมงถึง 6 โมง ในวันเสาร์ วันนี้ก็มีโอกาส บ่ได้ติดในกิจของทางสถานี ก็มีโอกาส ก็ขอขอบคุณอนุโมทนาเป็นอย่างสูง ซึ่งในช่วงนี้ทางอำเภอกัลยาณิวัฒนา ก็มีอากาศเริ่มหนาวเย็น ซึ่งเป็นฤดูกาลปลายปี๋ ต้นปี๋เนี่ย อากาศจะหนาวเย็น ช่วงนี้ก็หน้าตอนเช้าก็อากาศจะเย็น ตอนเช้าตอนแลง แล้วก็กำลังเตรียมที่จะจัดงานปีใหม่ปกาเกอะญอครั้งที่ 13 แล้วก็งานสองทศวรรษ งานบุญสัญจร ได้มีการทำบุญสัญจรมา การทำบุญสัญจรก็คือการไปทำบุญตามบ้านต่างๆ ทุกหมู่บ้าน ซึ่งแบ่งออกเป็นสามโซน โซนละตำบล ก็เวียนกันไปตามหมู่บ้านต่างๆ เดือนละครั้ง เดือนละครั้ง ทุกวันเดือนดับ ตั้งขึ้นมาตั้งแต่ปี 2546 ถึงปัจจุบันนี้ก็ได้ 20 ปีพอดี ก็มีการจัดนิทรรศการต่างๆ แล้วก็งานปีใหม่ปกาเกอะญอ ในวันที่ 11 12 ธันวา ซึ่งก็ตรงกับวันงานของท่านอาจารย์บรรยง จันทร์พระครูโตยเนาะ วันที่ S12 ที่วัดปากทางเจริญ โอ้ จับกันพอดี เป็นหยังเนาะ แบ่งกันไป ใผใค่มาฮ่วมก็มา ตามความสะดวก อันนี้ก็ประชาสัมพันธ์ โอ้จ๋า สู่กันฟัง ต่อไปก็จะเข้าสู่รายการเสียงธรรมจากวัดจันทร์ ภาคภาษาปากกยอ เป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးတၢ်စီတၢ်ဆှံ ဘၣ်ဃးတၢ်သိၣ်တၢ်သီ ဟ့ၣ်တုၤလၢစံာ်ဖိဃီဖိ လၢဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ တၢ်ဆၢကတီၢ် 4 နၣ်ရံၣ်တုၤလၢ 6 နၣ်ရံၣ် မုၢ်ဃုနံၤလၢဂီၤနီၢ်ခုၣ်ပာ်ခီ ကီလၢမၤနွံ တၢ်ထံထးမ့ၢ်တအိၣ်ဘၣ် ဒီးပကဟဲတိၢ်နီၣ်လီၤသး လၢဂီၤနီၢ်ခုၣ် လၢတၢ်စီတၢ်ဆှံ က့ၤလံဒၢစီၣ်ဂီၤဒၢတတီၤညါအံၤ လဲၤအိၣ်တုၤလၢ ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု အိၣ်လၢစံာ်လၢဃီ အိၣ်လၢဒၢလၢလီၢ် တၢ်လီၢ်တၢ်ကျဲ တတီၤဒီးတတီၤ တတီၤဒီးတတီၤ လၢအစ့ဝဲဘၣ်ဝဲဒၣ် ဒီးဆၢတၢ်စုဆူၣ် ဆၢတၢ်ဆၢညိ တုၤလၢ ပဒိကနၣ်ဒီးတၢ်ကိးဂၤကိးတီၤနီၤ တကိးထီၣ် အစံာ်မံၤဃီမံၤ တလၢတဆ့ဘၣ် ကိးတီၤခီ လၢကနၣ်ဒီး တၢ်ဆၢကတီၢ်ဘၣ်နွံနွံ ဘၣ်ဘျီဘျီ တန့ၢ်ဟဲတိၤ တန့ၢ်ဟဲတဲ တန့ၢ်ဟဲတိၢ်နီၣ်လီၤသးဘၣ် မ့ၢ်ဝဲဒၣ်လၢတၢ်ထံထး တၢ်ဖံးတၢ်မၤလၢတၢ်ခီၣ်ထံး အတထုးန့ၢ်ပကလုၢ် တဟံးန့ၢ်ပကလုၢ်ဘၣ် အအိၣ်ဝဲဒၣ် အိၣ်ဝဲဒၣ် လၢလၢနွံနီၤ လၢအပူၤကွံာ် တန့ၢ်ဟဲတိၢ်နီၣ်ဘၣ် လၢတၢ်ထံထးဘၣ်ဘျီဘျီ ပှဲၤဒၣ်ပတန့ၢ်အိၣ် တန့ၢ်တဲဘၣ်အိၣ်ဒီးက့ၤ အအိၣ်ဝဲဒၣ်ဘျုးလၢ်မံဘျုးလၢ်စး မ့ၢ်ညါတၢ်ဆၢကတီၢ်နံၤညါဒီး စဘျ့ စဘျ့လဲၤတိၢ်နီၣ်လီၤသးဒီး သူၣ်ခုသးခု ဆၢတၢ်အိၣ်ဆူၣ်အိၣ်ချ့ တုၤလၢကိးဂၤဒီးခီ တၢ်ဆၢကတီၢ်လၢတၢ်အိၣ်တၢ်ဆိးတီၢ်ခဲအံၤ ဘၣ်ဃးလၢတၢ်ဖံးတၢ်မၤ တၢ်မၤမုာ်မၤဝဲ တၢ်ဖံးတၢ်မၤလၢဆံးလၢဃု လၢဘုလၢဟု ဆိကမိၣ်နၤအါတီၤန့ၣ်ဒီး ဝံၤကီၢ်တီၤလံကါ အအိၣ်ဒ်န့ၣ် အိၣ်ဒ်ကနီၤဒ်လၢအဘျဲၣ်အဘျဲၣ် လၢအကျၢၤကျၢၤန့ၣ် အါလၢဝံၤခီၣ်လံ ဝံၤလံ မ်ကဒီး ပှၤကဲပှၤကူပှၤကညီယၤ တဲဒ်န့ၣ် တဲအၢ မၤဘုမၤဟုဝံၤဒီးတၢ်မၤလီၤဟိ မ်ကဘၣ်နီၢ်နီၢ်လီၤဟိတပှၢ်တၢၢ် ဘၣ်နီၢ်နီၢ်ဒီး တကးလီၤလီၤ မၤတၢ်တၢ်မၤရး တီၢ်ခဲန့ၣ် တၢ်ဖံးတၢ်မၤရးအါမံၤအါစး ဝံၤတကးအိၣ်တကး ဝံၤန့ၣ်ကးအိၣ်ဒီး အိၣ်ဆူလူၤနံၣ်ကျၢၤ အိၣ်လူၤနံၣ်ကျၢၤ န့ၣ်ဒီးတၢ် မၤဘုမၤဟုဝံၤလံ အိၣ်ဂ့ၤလၢတၢ်ဖံးတၢ်မၤကၢ်ဃၢၤ တၢ်ဆၢကတီၢ်လၢကလံၤစိးဂီၤ လၢတၢ်တီၢ်ခဲဒီးတၢ်ချံၣ်ထီၣ်တၢ်ဂၢၢ်ထီၣ် မူခိၣ်ဒီးတၢ်ဘၣ်စူၤလၢၤဘၣ် တနၢ်ဟူလၢမူခိၣ်စူၤလၢၤ လၢကၠီၣ်တဲာ်ထးကီၢ်ပၤနီၣ်တီလၢက့ၤဘၣ် မ့ၢ်ဝဲဒၣ်မူခိၣ်န့ၣ်အလၢာ်လံ အိၣ်ဂ့ၤလၢတၢ်ဂၢၢ်တၢ်ချံၣ် မ့ၢ်ဘၣ် တီတီန့ၣ် အကစူၤလီၤဖျိပတီၢ်ပတီၢ်န့ၣ် အိၣ်ဒံး ကအိၣ်ဝဲဒၣ် အကဲဒၣ်ဝဲတၢ် အဂ့ၢ်ဒၣ်ဝဲဒ်န့ၣ် ဒီးတၢ်ဘိးဘၣ်သ့ၣ်ညါ စလၢတဲတၢ် ဘိးဘၣ်သ့ၣ်ညါ တဲသ့ၣ်ညါနၢ်ပၢၢ်ခီဖျိ ဘၣ်ဃးလၢတၢ်ဖံးတၢ်မၤ တၢ်မၤဘူၣ်မၤဘါ လၢမုၢ်စ့ၣ်ခံဃိာ်ခီၣ်ထံး မုၢ်စ့ၣ်ခံဝ့ၢ်ကံၢ်မဲလၢကတုၤဝဲဒၣ် ဖဲလါပျုၤသံ လီ 10 ယဲၢ်သီ လၢကတုၤခီအံၤနီၤ မုၢ်နံၤမုၢ်သီ 12 11 12 လၢကတုၤအံၤန့ၣ် ပတဲလၢ်စးညါ ပအိၣ်ဖှိၣ်အိၣ်တံၤ လၢမၤနံၤ, ပမၤလၤမၤကပီၤ, မ့ၢ်ဝဲဒၣ်လၢတၢ်ဃူတၢ်ဖိး, တၢ်ဖံးစ့ၢ်ကီးမၤစ့ၢ်ကီး, ဘၣ်ဃးလၢတၢ်ဂံၢ်တၢ်ဂဲၤ တၢ်လုၢ်တၢ်လၢ်, တၢ်ဂံၢ်တၢ်ဂဲၤ တၢ်လုၢ်တၢ်လၢ်လၢပလီၤတဲာ်မၤ နဆီဝဲဒၣ်လၢတၢ်ဃူတၢ်ဖိးလၢတၢ်တိၢ်နီၣ်လီၤသး, တၢ်ထံၣ်လီၤသး, တၢ်တိစၢၤမၤစၢၤလီၤသး, လဲၤဃ့ၢ်လဲၤဟးဂီၤလီၤသး, အအိၣ်လၢတၢ်ဘူၣ်တၢ်ဘါအံၤ, တၢ်လုၢ်တၢ်လၢ်အံၤ, ပကိးလၢ ประเพณีวัฒนธรรม အိၣ်န့ၣ်, ဒ်သိးလၢခံလၢပျၢၤ တၢ်လဲၤဃ့ၢ်လဲၤဟးဂီၤလီၤသးဒီးအိၣ်လၢ တၢ်မၤတၢ်ဂံၢ်တၢ်ဂဲၤ တၢ်လုၢ်တၢ်လၢ် တၢ်ဘူၣ်တၢ်ဘါန့ၣ်, ဒ်သိးတၢ်ထီၣ်ပှၢ်လီၤဖးအိၣ်ဒီးန့ၣ် လဲၤဃ့ၢ်လဲၤဟးဂီၤလီၤသး, တၢ်ဂ့ၢ်တၢ်ကျိၤ တၢ်ဘူၣ်တၢ်ဘါမ့ၢ်အိၣ်ဒီးန့ၣ် ကလဲၤဃ့ၢ်လဲၤဟးဂီၤလီၤသး ဒ်န့ၣ် မ့ၢ်တမၤတၢ်ဂ့ၢ်တၢ်ကျိၤ တၢ်လုၢ်တၢ်လၢ် တၢ်ဘူၣ်တၢ်ဘါမ့ၢ်တအိၣ်နီတမံၤလၢၤဘၣ်န့ၣ်, ပကိးလၢတၢ်ဆၢကတီၢ်လၢအိၣ်ကၢ်လၢပကန့ၢ်လဲၤဃ့ၢ်လဲၤဟးဂီၤလီၤသးန့ၣ် အတအိၣ်ဘၣ်. တဂၤဂၤအိၣ် တဂၤဂၤမၤဒၣ်ဝဲ အန့ၣ်န့ၣ် ပမၤတၢ်စ့ၢ်ကီးတၢ် ဒီးဆိကမိၣ်တနံၣ်တနံၣ်ဒီး ပကမၤဂီၤတၢ်ဖံးတၢ်မၤ ပကိးလၢ กิจกรรม ဂီၤလၢပန့ၢ်တိၢ်နီၣ်လီၤသး တဘျီတဘျီ တနံၣ်တဘျီ အန့ၣ်ညိအကဲထီၣ်တၢ်ကထဲကတီၤက့ၤဒီး ပကိးလၢတၢ်မၤဖျါထီၣ်က့ၤကီး လီၤဆီဝဲဒၣ်လၢပှၤကူပှၤကညီအလုၢ်အလၢ်အဂ့ၢ်အဂ့ၢ် လၢပမၤစ့ၤမၤစ့ၤန့ၣ် လၢပမၤစ့ၤ မၤတစ့ၤဒီးတမၤဘၣ်. ဘၣ်မနုၤမး တမိၣ်မၤသးမၤတစ့ၤဘၣ်ဒီးတမၤဘၣ်. ဘၣ်မနုၤမးဒီးပမၤစ့ၤဒီးမၤ လီၤဆီဝဲဒၣ်လၢတၢ်ဃူတၢ်ဖိးလၢပကဟဲမၤဘူၣ်စ့ၢ်ကီးတၢ်န့ၣ် ဒီးပမၤဆၢထီၣ်အခီၣ်ထံးန့ၣ် 13 နံၣ်လံ လၢနံၣ်ထီၣ်စီၤပှၤကညီ ပှၤကညီနံၣ်အလါန့ၣ်အိၣ်ဒီးက့ၤ ဘၣ်နံၣ်နံၣ်နီၢ် ဘၣ်နံၣ်နံၣ်ချ့ လၢအဂၤမ့မ့ၢ်လၢထိၣ်သတြီၤလၢကၠီၣ်တဲၣ် အကနီၢ်ချ့လီၤသး မ့ၢ်မၤတဘျီလၢအစ့ မၤလၢခံအစ့ မၤလၢညါအစ့ လၢဆိကမိၣ်တနံၣ်တဘျီ ခီကၠီၣ်နံၣ် အဃိဒီးဒီးလၢပဟးမၤဘူၣ်ဒီးတၢ်ဒီးတလါဘျီလါဘျီလါဘျီ ကမၣ်လါဖး လၢစဝီလၢမုၢ်စ့ၢ်ခံ ဒီးတနံၣ်ဒီးပဟဲတိၢ်နီၣ်လီၤသးဒီးကီတဘျီ ဟဲမံဟဲဂဲၤကီအီၣ်စကံၢ်အီစ့ၢ်ကီး မၤစကံၢ်မၤစ့ၢ်ကီး ပတဲလီၤသးန့ၣ်ဒီးပမၤ မၤမၤ တၢ်နံၣ်ညါန့ၣ် မၤစ့ၢ်ကီးခံကး ကီမ့ၢ်နံၣ်မၤစ့ၢ်ကီးခံကးကီကး မ့ၢ်ကဒီးတၢ်နံၣ်ညါအံၤ အဆဲးထီၣ်ဝဲဒၣ် မ့မ့ၢ်လၢ တၢ်မၤဘူၣ်စဝီခါန့ၣ် အဆဲးထီၣ်ဝဲအနံၣ် 20 အနံၣ် 20 လၢပမၤနံၣ်ထီၣ်စီခါန့ၣ်ဒီး ဆဲးထီၣ် 13 နံၣ်လံ 13 နံၣ် ဒီးပမၤကမၣ်နံၣ် တၢ်နံၣ်ညါအံၤဆိကမိၣ် မၤစကံၢ်စ့ၢ်ကီး တဲစကံၢ်စ့ၢ်ကီးလၢတၢ်အိၣ်ဖှိၣ်ပူၤဒီး မၤလၢဃိာ်ခီၣ်ထံးဒီး ကမၣ်နံၣ်လဲၤမၤလၢဘၣ်စုခီၣ်ခံ နံၣ်ညါမၤလၢဃိာ်ခီၣ်ထံးဒီး တဲဝဲဒၣ်ဒ်န့ၣ် ဒီး ဆိကမိၣ်ဟးမၤ တနံၣ်တီနံၣ်တီန့ၣ် ကဲတၢ်လၢအဂ့ၤက့ၤ ဟဲလၢလဲၤအိၣ်ဂီၢ် ဟးဂီၤစံးကၢ်ဃၢတနီၤကန့ၣ် ဒီးနံၣ်ညါဒီး တဲလၢအသးလၢမုၢ်နံၤမုၢ်သီ 11 12 တၢ်ဖံးတၢ်မၤလၢအအိၣ်န့ၣ် ဒ်သိးတဲန့ၣ် အလိၣ်ဒိၣ်ဝဲဒၣ် မ့မ့ၢ်စဲခါန့ၣ် ယဆိကမိၣ်တၢ်လၢအလိၣ်ဒိၣ်န့ၣ် လၢလုၢ်ဖိထးဖိန့ၣ် အလိၣ်ဒိၣ်ကျါ တၢ်လၢလုၢ်ဖိထးဖိန့ၣ် အကဲတၢ်စိာ်တၢ်စီၤလၢ အကဲတၢ် ဒ်သိးညီအကဲတၢ်ကွဲဃာ် တၢ်မၤနီၣ်ဃာ် လၢတၢ်ခုတၢ်ဆှၢ ပကိးလၢ ภูมิปัญญา လၢအကဲတၢ်စိာ်တၢ်စီၤအပူၤန့ၣ် ပှၤကညီန့ၣ် တအိၣ်ဒီးတၢ်ကွဲနီၣ်ကွဲဃာ်ဘၣ် လၢခံလၢပျၢၤန့ၣ် တကွဲနီၣ်ကွဲဃာ်တအိၣ်ဘၣ်. တဲအစိအီၣ်လံၣ်ပှၤကညီအီၣ်ထါန့ၣ် ကစၢ်ခီန့ၣ် အိၣ်လၢ တၢ်တိၢ်န့ၢ်လၢအိၣ်လၢလုၢ်လၢထါပူၤ တၢ်တဲဖး တၢ်မၤလီၢ်ဖး ประวัติศาสตร์ တၢ်လီၢ်လဲလီၢ်က့ၤ ကိးမံၤကိးကၢ်န့ၣ် အအိၣ်လၢလုၢ်လၢထါပူၤဆွဲဒီး မ့ၢ်ဒီးတၢ်လၢပကမၤဒ်လဲၣ်ကလဲၣ် ကလၢထီၣ်ပှဲၤထီၣ် တိၢ်န့ၢ်တိၢ်ဃာ် ဘၣ်လီၢ်ဘၣ်ကျဲ မ့မ့ၢ်ဒ်သိးလၢခံလၢပျၢၤ တမီၣ်န့ၢ်ညါလၢၤဘၣ်က့ဘၣ်. စှၤကတၢၢ်ထံၣ်ဒီးအၢန့ၣ်ကီး န့ၣ်နၢ်ဟူဘၣ်ကီး န့ၣ်မၤဘၣ်ကီး ဒိၣ်ဒိၣ်ဆံးဆံး, ဆိကမိၣ်တၢ်မၤဒ်သိးမ့ၢ်အိၣ်ကီးဘျီဖးန့ၣ် ပကမၢလၢပဟဲ အုၣ်ကီးလုၢ်မၤကီးထါ, အုၣ်လုၢ်မၤထါကီး, ထါတအူဒၣ်စ့, ထါတကးဒၣ်စ့ ကွၢ်ကဲထါကဲလၢပှၤကညီအဖုပညါ, ဒိၣ်တုာ်ကတုာ်တုာ်, ပမ့ၢ်တမၤကံကကါမနီမံၤလၢ်န့ၣ် အကလီၤမၢ်, ညီပြၢညီ တဲပြၢထါကမၣ်နံၤက့နီၤ, ပမၢဒီးဖိဒံဖိသၣ်န့ၣ် ပမ့ၢ်တဲလၢပြၢန့ၣ် တခဲန့ၣ် ပဘၣ်မၤလၢပြၢ, မၤလၢประกวดแข่งขัน မ့ၢ်တမၤဒ်န့ၣ်ဘၣ်, အမၤတမုာ်ဒီးက့န့ၣ်, တၢ်လၢတန့ၢ်ဘၣ်รางวัลဘၣ်ခါ တပိာ်မၤသး, ပကိးလၢจิตอาสาတခဲန့ၣ်, จิตอาสาန့ၣ် ပတပိာ်မၤနီၣ်က့ဧါ ပအိၣ်ဒီးတၢ်ဘၣ်ကးပမၤလၢ จิตอาสา ဒ်သိးလၢ หน่วยงานราชการ န့ၣ် ကီကး, အအိၣ်လၢတၢ်ခိၣ်တၢ်နၢ်လၢအဖုบังคับบัญชา ဘၣ်บังคับအီၤ ဘၣ်တဲဘၣ်ဘၣ်မၤအီၤ, ပအိၣ်ဒီး จิตอาสา โดยตรง ဒၣ်ဝဲခွဲးထီၣ်လၢသူၣ်ခွဲးထီၣ်လၢသးဒၣ်ဝဲန့ၣ်, အကအိၣ်တနီၤဒ်က့န့ၣ် စှၤစှၤကလီလီၤ, မၤညါလဲၣ်ဃီလီဃီလီန့ၣ် တၢ်တပိာ်မုၣ်မၤသးနာ်က့ဧါ နကွၢ်တၢ်ဖံးတၢ်မၤလၢကဲကိၣ်ကဲနၢ် တမံၤဂ့ၤကဂ့ၤ မၢကွၢ်မၤ จิตอาสา ဟးဃုဂီၤနါတနါဒီး မၢန့ၢ်ဂၤကဲ ကဲနဲမီ, မၢန့ၢ်ဂၤကဲ ကဲနဲမီ, ကဲဂၤနဲ, မ့မ့ၢ်အငၢဒၢအိၣ် က့လါမ့ၢ်အိၣ်ကိးကါတဂ့ၤစွဲ, တလါခံစ့ၣ်သၢစ့ၣ်န့ၣ် ลงแข่งขันကီးဝဲဒၣ်ဒ်န့ၣ်ဒီး အန့ၢ်ဂၤဒီးသကမၤ အံၤဂၤဒီးသကမၤ တမိၣ်ကဲသး တမိၣ်မၤသးကိးဂၤဖး တန့ၢ်ဘၣ်က့ဒီး အန့ၣ်အကဲဒၣ်ဝဲ ปกติ ธรรมชาติ ธรรมดา လၢ ပကဲပှၤကူပှၤကညီဟီၣ်ခိၣ်ချၢဒီးမံဒီးက့, တၢ်လၢန့ၢ်ဘၣ်ကျိၣ်မ့ၢ်ကဲဒီးမၤ, တၢ်န့ၢ်ဘၣ်ကျိၣ်န့ၢ်ဘၣ်စ့ခါန့ၣ်အါ, တၢ်တပိာ်မုၣ်မၤသး အကဲပကိးသးဆၣ်တၢ်ယၤဒၣ်ဝဲဒ်န့ၣ် ပှၤကညီဒ်န့ၣ်, အန့ၣ်ဒ်န့ၣ်က့, ဒ်သိး วัฒนธรรม န့ၣ်ဒ်န့ၣ်, ပတပိာ်ဆီၣ်ထွဲစၢၤ ဒီးနဂၤကဲခိၣ်နၢ်လၢ จิตอาสา တဲဝဲဒၣ်, จิตอาสา န့ၣ် တၢ်တမိၣ်မိၣ်မၤသးနီၣ်က့ဧါ အန့ၣ်တၢ်ဃံးတၢ်ဂ့ၢ်ဒ်သိးလုၢ်ဖိထါဖိအဒ်န့ၣ်က့, လီၤမူလီၤမၢ်, ဒီးခဲန့ၣ် ပမ့ၢ်တဲဒီးဖးဒီးနီၤ, ခးဒါအီၤဒီးဝဲ, ပှၤကညီန့ၣ် အနံၣ်န့ၣ် 40 လီၤဆူလၢပၢ်န့ၣ် စှၤစှၤလီၤလီၤ. အအိၣ်ဒံးဂီၤလီၤ စဲး 10 60 ထီၣ်ဆူထးပၢ် စဲး 10 60 ထီၣ်ဆူထးပၢ်မ့ၢ်တသ့တဘၣ် မ့ၢ်တအိၣ်ဒီးပှၤလၢဒီးလီၤမၢ်ဒီးဆွဲ နၢ်ဟူဘၣ်လုၢ် နၢ်ဟူအထါတန့ၢ် ထံၣ်ဘၣ်တၢ်ဂ့ၢ်တၢ်ဂ့ၢ်လၢ တၢ်မၤဒီးလုၢ်ဒီးထါ အုၣ်လုၢ်မၤထါလၢၤဘၣ်. ဒီးခဲန့ၣ် မုၢ်စ့ၣ်ခံလၢန့ၢ်နၢ်ဟူဘၣ်ထါဒ်န့ၣ်အီၤ, န့ၢ်ဒၣ်ဟူဘၣ်ထါဒ်အၢန့ၣ် အိၣ်လၢစထါနံၤဝံထယုတတီၤညါအီၤ စထါနံၤဝံထယုမ့ၢ်တအိၣ်ဘၣ်န့ၣ် ကနၣ်ဒၣ်လၢဝ့ၢ်ကံၢ်မဲန့ၣ် တစိၢ်တစိၢ် ဂီၤခီတစိၢ် ဟါခီတစိၢ်န့ၣ် ကအိၣ်တနီၤ စှၤစှၤကျါလီၤ. တခဲဒီး နအီထီၣ်အံၤနထီဘိလီၤ မ့ၢ်ပီလၢပျၢ် မ့ၢ်ဂီၤခီဟါခီထီဘိ ထီဘိ, ဒီးတခါဒီးပမၤတၢ်ဂ့ၢ်တၢ်ဂ့ၢ်ဒ်အံၤန့ၣ် ကစၢ်ကၤဒ်အံၤဒီး ပမၢလၢပြၢ ဒီးနဖိဒံဖိသၣ်ဒီးကဲအုၣ်ဒီးဝဲဒၣ်ပြီပြီပြီဒီး န့ၣ်ကီမဟါဖးဖိသၣ်ဟဲအုၣ်ထါ န ฝึกซ้อม ထါဘူၣ်ဃိၣ်, ဒီးဆီထါဘူၣ်ဃိၣ်န့ၣ် အညီတကဲး, ထါဘူၣ်ဃိၣ် ထါနီၣ်ဒၢကၠီထါ, တဖိပၢ်ခံဖိပၢ်, တဖိမိၢ်ခံဖိမိၢ်, လီၤဆီဒီးဖိမုၣ်ပှၢ်လၢတဖိမိၢ်ခံဖိမိၢ်န့ၣ် အလၢကအုၣ်ထါန့ၣ် တပီၢ်အိၣ်နီၣ်က့ၢ်လၢက့ဘၣ်, ဒီး မၤဒ်အံၤဒီး အကဲတၢ်ဒီဂီၢ်ကဲ ตัวแทนလၢတစံၣ်တစံၣ်ကဘၣ်ဟဲအုၣ် လၢတၢ်ဒီဂီၢ်ပတဲလီၤဒ်န့ၣ်ဒီး တစံၣ်တစံၣ်ဒီး ฝึกဝဲဒၣ် န့ၣ်အုၣ်စ့ၢ်ကီးဝဲဒၣ် စီဝဲဒၣ်ပြီပြီပြီ, အကဲဒီးတၢ်ဃူတၢ်ဖိး ကဲဒီးတၢ်မုာ်ဒီးတခါဒီးက့ၤ, အန့ၣ်ပဘၣ်မၤဒ်န့ၣ် မ့ၢ်တမၤဒ်န့ၣ်ဒီး အိၣ်ကၢ်လၢ န့ၣ်အုၣ်လုၢ်မၤထါ တအိၣ်ဘၣ် တဝူတကဲပတဲအုၣ်တစ့ဘၣ်, တၢ်ကိးမံၤကိးကၢ်အုၣ်စ့တစ့ဘၣ်, ပတန့ၢ်အုၣ်တန့ၢ်မၤလိ, မ့ၢ်အုၣ်န့ၢ်မၤလိန့ၢ် နသုးနကနၣ် နမၤအစ့ကိးကၢ်, တၢ်ကိးမံၤကိးကၢ်န့ၣ် မ့ၢ်မၤလိအစ့ကိးကၢ်, လၢပတန့ၢ်မၤဘၣ်, ဒီးအကဲတၢ် န့ၣ်တခါ ပဆိကမိၣ်တၢ်မၤလၢအိၣ်အိၣ်ဒ်သိး အဂၤနံၣ်ထီၣ်စီဒ်သိးဂ့ၤဂ့ၤ တၢ်မၤဒ်သိး สรงน้ำพระธาตุ န့ၣ် ကမၤနံၣ်ဒီးပမၤဂ့ၤအီၤက့ၤ ပမညီ ပမၤ မ့ၢ်လၢပ ฟื้นฟู ပကမၤဖျါထီၣ်ဂ့ၤ ပှၤညီ အတၢ်စ့တၢ်ဘၣ် အကဲတၢ်ကူၣ်ဆှး ထါန့ၣ် တၢ်ကူၣ်ဆှး ပက ภูมิปัญญา လၢတၢ်ဆိကမိၣ်လၢအဂ့ၤလၢအဆှး အအိၣ်န့ၣ် ဘၣ်ကတဲာ်ကတီၤက့ၤအီၤတနီၤလၢစ့မၤစ့မၤစ့ အဃိဒီးတၢ်ထုကဖၣ်စးမီၣ်လၢအစး တၢ်ထုကဖၣ်စးမီၣ်န့ၣ် ပှၤညီထုကဖၣ်စးမီၣ်လၢအစးန့ၣ် လၢအကဲတၢ်ဆံးတၢ်ကျၢၤ ကဲဘုသူၣ်ကဲဘုသး လၢအအိၣ်ဒီးတၢ်ဂ့ၢ်တၢ်ကျိၤန့ၣ် ခီပညီတၢ်ကံၢ်စုတၢ်တၢခီၣ် ကံၢ်စုတၢခီၣ်န့ၣ် အကဲတၢ်ထုကဖၣ်စးမီၣ်လၢအစးဂ့ၤတကး อำนวยอวยพร လၢအစး အိၣ်လၢ တၢ်ကံၢ်စုန့ၣ် ထုကဖၣ်စးမီၣ်လၢကံၢ်စုလီၤ. န့ၣ်တၢ်ကံၢ်စုန့ၣ်အိၣ်ဝဲဒၣ်ဘျုးလၢ ระดับ ဘျုးလၢ ระดับ ระดับ လၢ ဒၣ်ဝဲ ဒၣ်ဝဲတ ครอบครัว ครอบครัว မၤဒၣ်ဝဲ အန့ၣ်အိၣ်တကး အဃိဒီးမၤဒီးစံးဝဲဒၣ် လၢအဂ့ၢ်အဂ့ၢ် တနံၣ်ခံဘျီန့ၣ် အန့ၣ်အိၣ်ဒၣ်ဝဲဒီးက့ၤ အိၣ်ဒၣ်ဝဲတစံးတစံး မ့ၢ်ကအံၤခါန့ၣ် ပမၤလၢ အကဲနံၣ်ထီၣ်စီလါထီၣ်စီ ပထုကဖၣ်စးမီၣ်လၢအစးကန့ၣ်ဃီလီၤလီၤ ဃီဒီးပ ประยุกต์ ခီလၢအစး ပကမၤဆံၣ်ဆူလၢအစးဒီးတၢ်ဘူၣ်တၢ်ဘါ လၢ พุทธศาสนา န့ၣ်ဒီး ပကိးလၢ การสืบชะตา สืบชะตา န့ၣ် တၢ်စုနံၣ်စုလါ လီၤဆီဝဲဒၣ် နံၣ်ခီၣ်ထံးနံၣ်ကၠီခံ ဘၣ်နီၢ်နီၢ်ထီၣ်ဒၢထီၣ်လီၢ်မၤတၢ်လၢအစီၤစီၤန့ၣ်န့ၣ် အဃိဒီး ပှၤဂ့ၢ်တၢ်လီၢ်လံၤ အါလၢပကိးလၢစုနံၣ်စုလါ ပကိးလၢ สืบชะตา တၢ်สืบชะตา ခါန့ၣ် အကဲတၢ်ထုကဖၣ်စးမီၣ် ความเป็นสิริมงคล န့ၣ် ဒိကစၢ်ဒိကစၢ် စီၤကၤထုကဖၣ်စးမီၣ်ဒီး ဝံၤဒီးစးမံစးပှၢ် တကျီကလးကီကလး ပကိးလၢတၢ်ထုကဖၣ်န့ၣ် ခဲလၢာ်လီၤ တၢ်ကလးဘၣ်တၢ်ထုကဖၣ် ထုကဖၣ် မၢဆၢဂ့ၤဆၢဆၢလၢအတၢ်ဂ့ၤတၢ်ဘၣ် ဘံၣ်မုၢ်သးဖှံ ကလး တဘျီဆီပှၤညီန့ၣ် အိၣ်ဒီးကဝံကလးန့ၣ် ဟါမုၢ်ဟါဖျီကီတဂ့ၤန့ၣ် အအိၣ်ဂ့ၤ က့ၤအိၣ်ဂ့ၤဒီးလၢ ကစၢ်ခံနဲ အလိၤအစီၣ် အန့ၣ်ထုကဖၣ်စးထဲတၢ်ဂ့ၤခဲလၢာ်လီၤ. နဂၤဟဲမၤနီၢ်နီၢ်ကလၢ ဟဲမၤဘူၣ်ဟဲမၤဘါ ဟဲထံၣ်လၢသး တိၢ်နီၣ်လၢသး ဟဲကံၢ်စုတၢခီၣ် อำนวยอวยพร လၢသးန့ၣ် အကဲ တၢ်လၢ ပမ့ၢ်တမၤဒ်အဒီး တၢ် ความปลื้มปิติยินดี လၢတၢ်ဖံးတၢ်မၤဒ်န့ၣ် တအိၣ်ဘၣ်န့ၣ် ပမ့ၢ်တမၤဘၣ် ပမၤဒ်ဒီး မုာ် တနံၤတနံၤတထံၣ် လၢသးတိၢ်နီၣ်လၢသးဒီး ကဲတၢ်လၢအမုာ် ပဘၣ်ကတီၤ ပဘၣ်မၤ အန့ၣ်ကဲတၢ် ဆိကမိၣ်လၢတၢ်နံၣ်ညါအံၤ နံၣ်မုၢ်စီ 12 တတဲန့ၣ်လၢ 12 11 ခါန့ၣ် အိၣ်လၢတၢ်ပြၢ လီၤလီၤ ပြၢ လၢတၢ် စံၣ်ခီစံၣ်ညါလၢတၢ်စိၢ်တၢ်စီတနီၤ အုလုၢ်မၤထါ အန့ၣ် အဃိဒီး တၢ်တိစၢၤမၤစၢၤ တၢ်တိစၢၤမၤစၢၤလၢမၤလၢငါတၢ်နံၣ်ညါအံၤန့ၣ် ပမၤလၢ ထၢၣ်การกุศล မၤဒီးထၢၣ် လၢစကရံနီၤလၢ အဂၤဝၣ် วิหารแว่นตา ဃိဒီးဆိဂီၤ မ့ၢ်လၢပှၤဟဲ ร่วมงาน န့ၣ် ပှ့ၤန့ၣ်ကီထၢၣ်တဖျၢၣ် ကဲထံၣ်လၢလုၢ်တနံၤ အနံၣ် 20 လၢဘူၣ်စၣ်ကၠီန့ၣ်ဘၣ်ကီထၢၣ်တဖျၢၣ် ထၢၣ်တဖျၢၣ်န့ၣ်ပှ့ၤန့ၣ်ဒီး တမ့ၢ်ထဲ ပှ့ၤခီလီၤက့ဘၣ် ကဲတၢ်မၤဘူၣ် တၢ်တိစၢၤမၤစၢၤ ဃီဃီဒီး ဘၣ်တဘၣ်န့ၣ်ဒီး ပမ့ၢ်ကွဲးလီၤမံၤအီၤ ကွဲးလီၤမံၤဘျီဒီး ဘၣ်တဘၣ်ကန့ၢ်ဘၣ်ဒီး ของรางวัล ဒီး အိၣ်ဒီး ตู้เย็น အိၣ်ဒီး ทีวี အိၣ်ဒီး จักรยาน အိၣ်ဒီး หม้อหุงข้าว အိၣ်ဒီးတၢထံဒၢ ဘျုးလၢမံၤဘျုးလၢကး အန့ၣ် ကွဲးကီးဒံကီးဂၤ မ့ၢ်စ့မ့ၢ်ဘၣ်နီၤ ဟဲ ร่วม စ့ၢ်ကီးနီၤ အန့ၣ်တၢ်ဘိးဘၣ်နီၤ တၢ်ဘိးဘၣ် တၢ်ဆၢကတီၢ်တၢ် ဂီၤညါအံၤဒီး တဲတုၤလၢဘၣ်ဃးလၢတၢ်လၢတၢ်လၢ်လံန့ၣ် တၢ်လၢတၢ်လၢ်လၢအအိၣ်ဒီးပှၤန့ၣ် ပကိးလၢ ပှၤကညီတကလုာ်တကလုာ်န့ၣ် အလၢအလၢ်အိၣ်ကီၢ်ကၠၣ်ဖး တမ့ၢ်ထဲပှၤကညီတၢ်ဖိဃၢ်န့ၣ်န့ၣ် အလၢဝဲအလၢ်အိၣ်ဒၣ်ဝဲက့ၤ အ วัฒนธรรม အိၣ်ဒၣ်ဝဲက့ၤ တမံၤတမံၤတကးတကး အမၤဝဲဒ်လီၤ တၢ်ဆၢကတီၢ်တုၤလီၤ ပဘၣ်မၤဒ်လီၤ တၢ်ဆၢ အဝဲဒၣ်န့ၣ် အတၢ်အိၣ်က့ၤဒီး နကွၢ်တၢ်ဖိဃၢ်န့ၣ် တၢ်ကၠူခါန့ၣ် တၢ်ဟူးတၢ်ဂဲၤမၤဝဲဒၣ်တကး, တၢ်ကိၢ်ခါမၤဝဲတကး, တၢ်ဂၢၢ်ခါမၤဝဲတကး, ပကဲပှၤကူပှၤကညီ ပအိၣ်ဒီးတၢ်စံၣ်ကီးတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီး ပဘၣ်စံၣ်ညါ, ပလုၢ်ပလၢ်ဒၣ်ဝဲ, ပှၤကညီတကလုာ်တကလုာ်န့ၣ် လုၢ်အလၢ်အိၣ်ဒၣ်ဝဲ, ကီကး တၢ်ဖိဃံဖိဃၢ်အိၣ်ဝဲတကး, ကွဲဟါန့ၢ်အထံၣ်, ပနၢ်ဟါန့ၢ်အနၢၤ, ကဆီဖါန့ၣ်ဟါန့ၢ်အမဲ, ပှၤကညီန့ၣ်ဒီးပကဘၣ်ဟါန့ၢ်တၢ်ဂံၢ်တၢ်ဂ့ၤတဲဒၣ်, ပဂ့ၢ်ပဂ့ၢ်ပဂ့ၢ်ပကျိၤ ပလုၢ်ပလၢ်မ့ၢ်တအိၣ်လၢၤဘၣ်, တၢ်လၢပကဲပှၤကညီ တလီၤတံၢ်လီၤဆဲးလၢၤဧါ အန့ၣ်အကဲတၢ်လၢ ပကဘၣ်တိစၢၤမၤစၢၤလီၤအသး, လဲၤခါလီၤလၢပဂ့ၤကတီၤကတီၤ, လဲၤခါလီၤဂ့ၤခွံက့ၤဒီးခွံက့ၤအီၤ ကၢက့ၤအီၤ, တဘၣ်ဒီးထံတဘၣ်ဒီးကီၢ် တဘၣ်ဒီးတၢ်အိၣ်တၢ်ဆိးလၢၤဘၣ်, ဒ်မၤဒ်နးဒ်မၤဒ်ဖှီၣ်, ဒီးတလီၤဂ့ၤမၤလၢၤဒီးမၤတမၤလၢၤဘၣ်. အီၤအံၤခါဒီးတၢ်ဘၣ်လဲၤခါလဲၣ် ပမၤဒီးကဲတၢ်လၢအဂ့ၤ, မၤဒီးကဲတၢ်လၢတၢ်ဃူတၢ်ဖိး, မ့ၢ်မၤဒီးကဲထီၣ်တၢ်မုာ်တၢ်ခုၣ်, ဒီးပဘၣ်ကတီၤ, လဲၤခါလဲၣ်ဂ့ၤကတီၤကတီၤ, လဲၤခါဂ့ၤခွံဂ့ၤခွံဂ့ၤ, အန့ၣ်အတၢ်ကိးမံၤကိးကးန့ၣ် အကဲ ပှၤကညီမၤထီၣ်ခဲလၢာ် အန့ၣ်အကဲတၢ်လၢအလိၣ်ဒိၣ်က့ၤနီၤ, လၢတၢ်အိၣ်တၢ်ဆိး ပမ့ၢ်တအိၣ်ဒီးတၢ်ဂ့ၢ်ဂ့ၢ်ဂ့ၢ်ကျိၤလၢအဘၣ်ဘျီ ဒ်သိးတဲန့ၣ် တဂၤဂၤအိၣ်တဂၤဂၤမၤ, ဘၣ်ဘျီတၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်စူၢ်ကညီၤသးကညီၤ တအိၣ်လၢၤဘၣ် တခုထီၣ်လၢၤဘၣ်. အန့ၣ် မၤတၢ်တမံၤတမံၤတကးကးန့ၣ် အခီပညီအိၣ်ခဲလၢာ်ခဲဆ့န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤလၢပကကတီၤဘၣ်ဃးလၢတၢ်လုၢ်တၢ်လၢ်တဂ့ၢ်တၢ်ဂ့ၢ်န့ၣ် အအိၣ်ဝဲဒၣ် လၢလၢမံၤဘျၣ်ကး တိခိၣ်တမံၤ အတိခိၣ်န့ၣ် တၢ်လၢပမၤဒ်လဲၣ်ကလဲၣ်လၢပကကတီၤန့ၣ် ပကိးလၢ ပကဘၣ်မၢလၢအပၢၢ်ထီၣ်လၢသူၣ်လၢသး, ပသူၣ်လီၤလၢသူၣ်လၢသးပူၤ, ခီပညီတၢ်ကိးမံၤကိးကးန့ၣ် အမ့ၢ်ကဲဘုသူၣ်ကဲဘုသးဘျီန့ၣ် အဆံးအကျၢၤဂ့ၤအီၤ, အမ့ၢ်တအိၣ်လၢသူၣ်လၢသးလၢၤဘၣ်န့ၣ် အဆံးအကျၢၤတပိာ်ဘၣ်, ဒ်သိးတၢ်ကတိၤတဲတၢ် နသူၣ်စ့ၢ်သူၣ်ဝးန့ၣ်, နသူၣ်လီၤဒီးသူၣ်လီၤဒ်န့ၣ်ကလီၤ, သူၣ်တအိၣ်သးတအိၣ်ဘၣ်န့ၣ် အသးတထီၣ် သူၣ်ဝံၤဝံၤ, တအံးဆွဲတကွၢ်ဆွဲ, မ့ၢ်ယမ့ၢ်သူၣ်လီၤလၢသူၣ်လၢသးန့ၣ် ပကတဲာ်ကတီၤက့ၤ ဒ်ကးခီန့ၣ်က့ၤ တၢ်လုၢ်တၢ်လၢ်တၢ်ဂ့ၢ်တၢ်ဂ့ၢ်တၢ်အိၣ်တၢ်ဆိးတမံၤဂ့ၤတကးဂ့ၤ, တၢ်ဖံးတၢ်မၤတမံၤဂ့ၤတကးဂ့ၤဒီး တၢ်ဘူၣ်တၢ်ဘါန့ၣ်ဂ့ၤဂ့ၤ တၢ်စူၢ်တၢ်နာ်, မ့ၢ်တုၤလီၤလၢသူၣ် တုၤလီၤလၢသး အိၣ်လၢသူၣ်အိၣ်လၢသးန့ၣ်ဒီး အဆံးအကျၢၤဂ့ၤ, အဘျုးအဖှိၣ်အိၣ်ဂ့ၤ, အိၣ်ဒီးပှၤ အဆံးအကျၢၤမုၢ်နီၢ်, မ့ၢ်တအိၣ်လၢသူၣ်လၢသးအခါန့ၣ် တစိၢ်တလီၢ် လီၤဘူၣ်လီၤမၢ် ဟးဂူာ်ဟးဂီၤ, အန့ၣ်ပတၢ်လၢပကတီၤက့ၤတၢ်လုၢ်တၢ်လၢ်ဂ့ၢ်ဂ့ၢ်န့ၣ် ဟ့ၣ်လၢ အိၣ်လၢသူၣ်လၢသး, တုၤသူၣ်တုၤသး ပကဘၣ်မၢလၢပှၤကညီလၢ နၢ်ပၢၢ်ခီဖျိသပှၢ်တၢၢ်အိၣ်လၢသူၣ်လၢသးန့ၣ်န့ၣ်တမံၤ လၢမၢလၢအဆံးအကျၢၤအိၣ်ဒီးတမံၤန့ၣ် ပဘၣ်ဃုတၢ်ခီၣ်ထံးခီၣ်လိၤ မၤလိၤမၤဒိး ศึกษาวิจัยค้นคว้า သပှၢ်တၢၢ်အီၤတၢ် ဒ်သိးလုၢ်ပိာ်တၢ်ပိာ်န့ၣ် အခီၣ်ထံးဒ်လဲၣ် အခီၣ်လိၤဒ်လဲၣ် အပၢၢ်ထီၣ်ဒ်လဲၣ်ကလီၤ အဂ့ၢ်အဂ့ၢ်အဂ့ၢ်အကျိၤ ပမ့ၢ်နၢ်ပၢၢ်သပှၢ်တၢၢ်န့ၣ် တုၤတမ့ၢ်တၢ်ညီညီဘၣ်, တမ့ၢ်တၢ်ညီညီန့ၣ် ပကိးလၢပထံၣ်လၢအဘျုးအဖှိၣ်န့ၣ် ထံၣ်လၢအလုၢ်အပှ့ၤအคุณค่า လၢအအိၣ်ဒီးပှၤ လီၤဆီဝဲဒၣ်လၢပကိးလၢ တၢ်ခုတၢ်ဆှး တၢ်ဆှး ภูมิปัญญา ခီန့ၣ် အန့ၣ်န့ၣ် လၢအအိၣ်ဒီးပှၤန့ၣ် တမ့ၢ်တၢ်အညီညီဘၣ်, တၢ်အအိၣ်ဒီးပှၤဒ်အံၤလံန့ၣ် မ့ၢ်လီၤမၢ်န့ၣ်ပှၤဒီး เสียดายကျါ အန့ၣ်မ့ၢ်အိၣ်ဒ်န့ၣ်ဘျီဒီး ပမ့ၢ်သ့ၣ်ညါခီၣ်ထံးခီၣ်လိၤ ศึกษาวิเคราะห์วิจัย မုၢ်နီၢ် လီၤတံၢ်လီၤဆဲးဘျီဒီး အန့ၣ်အကဲတၢ်လၢကဲဘုသူၣ်ကဲဘုသးပှၤလံ, ဒီးကတီၤက့ၤစၢၤလီၤအသးစ့, အန့ၣ်ဒ်န့ၣ် အန့ၣ်ဒီးတမံၤဒီးန့ၣ် ပဘၣ်အဂၤမၤလိမၤဒိး, တၢ်မၤလိခါန့ၣ်ဒီး ပမ့ၢ်သ့ၣ်ညါဘျီဒီး အိၣ်ထံၣ်ကျၢၤဂ့ၤ ခံကး ဆၢကးတကးန့ၣ် ပကိးလၢပဘၣ်မၤကဖီထီၣ်, မ့ၢ်တဲလၢယိၤကတဲ တဲလၢ การฟื้นฟู ပဘၣ်ฟื้นฟู ฟื้นฟูဒ်လီၤတၢ် ကမ့ၢ်ကလီၤစၢ်, လီၤစၢ်ဒီး နထုးထီၣ်က့ၤအီၤ, ဘၣ်အံၤကန့ၣ် အအိၣ်ဒီးပှၤဒံး, အအိၣ်ဒီးပှၤဒံးဒီး မ့ၢ်က အတဆဲးထၢၣ်လၢၤဘၣ် တဘီၣ်ထီၣ်အသးလၢၤဘၣ်, အလီၤ အမံနီၤအဘီၣ်လီၤ ပဘီၣ်ထီၣ်ကိးခံဂၤန့ၣ်န့ၣ် ฟื้นฟูက့ၤအီၤ, ฟื้นฟูန့ၣ် ခီပညီ ပတမ့ၢ်မၤလၢအသီဘၣ်, ဒ်သိး ပလုၢ်ပလၢ်တမံၤတမံၤတကး တၢ်ဂ့ၢ်တၢ်ဂ့ၢ် ဒ်သိးလုၢ်ဖိထါဖိ ဒ်သိးတဲလုၢ်ဖိထါဖိဧါ မ့ၢ်ပလၢပျၢၤဧါန့ၣ် တၢ်စံးခီစံးညါလၢအအိၣ်လၢခံလၢပျၢၤန့ၣ် တၢ်အိၣ်ဒီးပှၤဒံးဒီး တၢ်ခဲန့ၣ်အအိၣ်ဒံးတလီၤမၢ်ဒံးဒီး အအိၣ်ဒံးအဂ့ၤ အဂ့ၤအအိၣ်, မ့ၢ်ကဒီးအတပီထီၣ်ဖီလၢၤဘၣ်န့ၣ်, တထီၣ်ဖီလၢၤဘၣ်, ပမၢမၤထီၣ်ဖီထီၣ်က့ၤအီၤ ပကိးฟื้นฟูက့ၤအီၤ, တမ့ၢ် สร้าง တမ့ၢ်မၤထီၣ်လၢအသိးဘၣ် အအိၣ်လၢညါလံ, မ့ၢ်ယတကဖီထီၣ်ဘၣ်ဒီး ထုးကဖီထီၣ်က့ၤအီၤ, ဘီၣ်ထီၣ်က့ၤအီၤ, အန့ၣ်ပဘၣ်ဘီၣ်ထီၣ်စၢၤက့ၤလၢသး, တၢ်အိၣ်ဒီးပှၤလံဒီး အဂ့ၤကျါလံဒီးအိၣ်လံလၢ ပမံၤပပှၢ်ဖးလီၤမၤလီၤပှၤလံဒီး ဝဲ မၤဒ်လဲၣ်ကလဲၣ် ပသ့ၣ်ညါလၢအဂ့ၤ သ့ၣ်ညါလၢအဘျုးအဖှိၣ်အိၣ်ဒီး ဘီၣ်ထီၣ်စၢၤက့ၤလၢသးန့ၣ် ဘီၣ်ထီၣ်စၢၤဒ်သိးအံၤ ဒီးပမၤဖံးတၢ်မၤတၢ် ဒ်ဒီးမၢလၢ ဖိဒံဖိသၣ်န့ၣ် အုၣ်လုၢ်မၤထါန့ၣ် လိာ်ကွံလိာ်ကွဲလၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ် အန့ၣ်ဒ်သိး ပฟื้นฟูထီၣ်က့ၤအီၤ ဒ်န့ၣ် အန့ၣ် သၢကးတကးလၢကအိၣ်ဆံးအိၣ်ကျၢၤ, လွံၢ်ကးတကးန့ၣ် ဒီးမၤဂ့ၤထီၣ်က့ၤအီၤဒီး พัฒนา พัฒนา မၤဂ့ၤထီၣ်က့ၤအီၤ, မၤဒ်လဲၣ်ကလဲၣ်လၢကဂ့ၤထီၣ်ကဘၣ်ထီၣ်, ဘၣ်မ့ၢ်ကပမၤ မၤထီဘိ မ့ၢ်ကတပီ တပီဂ့ၤ တပီဖျါ တပီအဂၤသီၣ် တပီစဲဘၣ်န့ၣ် မၤဒ်လဲၣ်ကလဲၣ်လၢကသီၣ်ထီၣ်က့ၤ စဲထီၣ်က့ၤ ဂ့ၤထီၣ်က့ၤ ဘၣ်ထီၣ်က့ၤ မုာ်ထီၣ်က့ၤ, ပကမၤဆံးဆူဒီးန့ၣ် န့ၣ်ကမ့ၢ်ဂ့ၤထီၣ်က့ၤန့ၣ်, ဒ်သိးတၢ်ကံၣ်စုတခီၣ် ပှၤကညီတၢ်အိၣ်လၢခံလၢပျၢၤလံ, တၢ်ဘူၣ်တၢ်ဘါဖိတၢ်သးနၤ တၢ်ကံၣ်စုတခီၣ် သုးဆၢတၢ်အိၣ်လၢခံလၢ မၤဆံးဆူက့ၤအီၤန့ၣ် บวกกับพลังบวก ပကိး พลังบวก တၢ်ဂ့ၤ บวก ဒီးတၢ်ဂ့ၤဒီးဒ်ဂ့ၤန့ၣ် န့ၣ် တၢ်အၢနမၤဒ် တၢ်န့ၣ်ခါအၢလံ န့ၣ်ခါဒီးအၢဒီးက့ၤ နမၤဆံးဆူအီၤဒ်အၢ, အအံၤန့ၣ်တၢ်ဂ့ၤ พลังบวก လၢအဂ့ၤ ပကမ့ၢ် พลังบวก အကဲတၢ်လၢအဂ့ၤမ့ၢ်နီၤ, အန့ၣ်န့ၣ် မၤသးဒ်န့ၣ် ပဂံၢ်ပဂ့ၢ် ပဂ့ၢ်ပကျိၤအိၣ်လံ, ဒီးပမ့ၢ်မၤဘူၣ်မၤဘါတၢ်ဖးစိာ်ဖးစးလီၤသးဒီး ပဂံၢ်ပဂ့ၢ်န့ၣ် တၢ်ထိၣ်ဖးစးမီၣ်န့ၣ် ထိၣ်ဖးဆီခါဒီးအိၣ်ဒီးတၢ်ထိၣ်ဖးစးမီၣ်ဒီး, ဒီးပစံးမံစးပှၢ်အိၣ်ဒီးတၢ်ထိၣ်ဖးစးမီၣ်ဒီး, အန့ၣ်ဒီး တၢ်ဂ့ၤ တၢ်ဂ့ၤ บวก ဒီးတၢ်ဂ့ၤန့ၣ် ဒ်ဂ့ၤန့ၣ် ပညီန့ၣ် พลังบวก န့ၣ် ထဲ พลังบวก န့ၣ်ဒီး ကဲထီၣ်တၢ်ဆံးတၢ်ကျၢၤ တၢ်မုာ်တၢ်ခုၣ် တၢ်ဂ့ၤတၢ်ဘၣ်ထီၣ် လၢတကးဃီန့ၣ်, အန့ၣ်န့ၣ် တၢ်လုၢ်တၢ်လၢ်န့ၣ် ပကိးလၢတၢ်လုၢ်တၢ်လၢ်ဒီးတၢ်ဘူၣ်တၢ်ဘါဘၣ် รวม လၢသး, ယိၤကိးဝဲဒၣ် ศาสนา และวัฒนธรรมประเพณี န့ၣ် အကဘၣ်လဲၤ ควบคู่ လၢသးန့ၣ်လီၤ. မ့မ့ၢ်တၢ်ဘူၣ်တၢ်ဘါ ပကိး ศาสนา ဒီး วัฒนธรรม န့ၣ် အကဘၣ်လဲၤ ควบคู่ လၢသး, အဝဲလဲၤစကြဲးစကြဲးန့ၣ် စကြဲးစကြဲးညါပာ်ဘီ ယၤဒုးနၤစးတဖျၢၣ်ဃီ, အဒိဘၣ်လဲၤစကြဲးစကြဲး တၢ်ကိးမံၤကိးကးမ့ၢ်ဂ့ၤန့ၣ် လဲၤစကြဲးဒ်ဂ့ၤနီၤ, အန့ၣ်ဘၣ်လဲၤစကြဲးစကြဲး တဘၣ်တၢၢ်တဖျးလၢသး, ဒ်သိးတၢ်ဒိၣ်ထီၣ်ထီထီၣ်ဒီး တၢ်ဂ့ၤတၢ်ဘၣ်န့ၣ် တၢ် วัตถุและจิตใจ ဆူၣ်စးဒီးတၢ်ပျီ ဘၣ်လဲၤစကြဲးစကြဲး, နတၢၢ်တဖျးလၢသးတဂီၢ်လၢၤဘၣ်, န့ၢ်ဂၤလဲၤတပူၤ န့ၢ်ဂၤလဲၤတပၤ, န့ၢ်ဂၤထီၣ်မုၢ်နုာ် န့ၢ်ဂၤလီၤမုၢ်ထီၣ်န့ၣ် တူၢ်ကီး ဘၣ်လဲၤစကြဲးစကြဲးဒ်န့ၣ်, ကဲတၢ်ဆံးတၢ်ကျၢၤ, အန့ၣ် พัฒนา ယီၤ ယဲကးတကးန့ၣ် ပဘၣ် ถ่ายทอด ဒီး ခီပညီ တၢ်ကိးမံၤကိးကး မ့ၢ်လၢအအိၣ်ဆံးအိၣ်ကျၢၤန့ၣ် ပဘၣ် ถ่ายทอด ခီပညီ ပဘၣ်စိာ်ဂ့ၤစီဂ့ၤမၢ ပစံးမံစပှၢ်သ့ၣ်ညါလံ ဖိဒံဖိသၣ်န့ၣ် ပကဘၣ်စိာ်ဂ့ၤဒီးဖိဒံဖိသၣ် ถ่ายทอด สืบทอด တၢ်ကိးမံၤကိးကး မ့ၢ် สืบทอด ဒီးအိၣ်, နမ့ၢ်မၢ ပမၤလိမၤဒိးဒ်မ့ၢ်စ့န့ၣ် အိၣ်ဒံး မ့ၢ်တမၤလိလၢၤဘၣ်, ပတမၤလိလၢၤနီတဂၤဒီး အကအိၣ်ဝဲစ့လၢဧါ, တၢ်ဂဲၤ တၢ်လိာ်ကွံလိာ်ကွဲ တခဲမၢပစၢ်ဟိ ပစၢ်ဟိအမၤလိဒီးနးတခါဒီး ဂဲၤနး, တခဲန့ၣ် လၢကုလီၤမၢ်နီၤန့ၣ်, စၢ်ဟိမၤလိမၤဒိးဂဲၤနးဒီး အန့ၣ်ဂၤလူၢ် အန့ၣ်လူၢ် မၤဝဲဒၣ်စ့ အန့ၣ်ဒီးစိဒီးဒီးလူၢ်နီၣ်ကွ့ၢ်ကွ့ၢ်ကွ့ၢ်ဒ်သိးန့ၣ်, အုၣ်လုၢ်မၤထါစ့ဒီးအန့ၣ်ဂၤ လၢအပုၢ်အိၣ်ဒီး မၤလိဒီးဝဲအုၣ်က့ၤလၢကွ့ၢ် ကွ့ၢ်ကွ့ၢ် အလဲၤတတီတုၤတီတုၤစ့ၢ်, ဒီးမၤလၢၤဘၣ်ဒီးလီၤမး အန့ၣ် ပဘၣ် ถ่ายทอด က့ၤဒီး လၢအစံၣ်အကျၢၤဒီး အစံၣ်အကျၢၤဂ့ၤဒီးကဘၣ် ถ่ายทอด ကဘၣ်အိၣ်, အန့ၣ်န့ၣ် အကလုာ်ဒိၣ်ဒီး ถ่ายทอด ဃီဃီဒီးဃုစးတစးန့ၣ် ပဘၣ်ဆီၣ်ထွဲစၢၤဒီး တၢ်မၤန့ၣ် ပမၤတမံၤဂ့ၤတၢ်ဂ့ၤ ဒ်သိးပမၤတၢ်အံၤန့ၣ် ပတဆီၣ်ထွဲစၢၤပှၤနီတဂၤ မၤတမုာ်က့ၤ, အလဲၤဝဲတသ့ဒီးက့ၤ ပဘၣ်ဆီၣ်ထွဲစၢၤ, ဃီ ส่งเสริม ส่งเสริม လီၤဆီဝဲဒၣ်လၢတၢ်ခိၣ်တၢ်နၢ် ဒ်သိးပကဲခိၣ်ကဲနၢ်ဒီး ကိးမံၤကိးကၢ်န့ၣ် ပဘၣ်မုၢ်အကျိၤတနီၤက့ဒီး အဝဲဆီၣ်ထွဲစၢၤပှၤ ဒ်သိးပမၤဒ်သိးအံၤန့ၣ် อบต. บ้านจาน ထံၣ်ဝဲဒၣ်လၢအဂ့ၤ, ท่านนายก ထံၣ်ဝဲဒၣ်လၢအဂ့ၤ မၤတၢ်လုၢ်တၢ်လၢ်တဂ့ၤတဂ့ၤ ဆီၣ်ထွဲစၢၤပှၤ ဟ့ၣ်လီၤပှၤ งบประมาณ ท่าน สจ. บุญนง လၢ อบจ. စံးဝဲဒၣ်လၢအဂ့ၤ ဆီၣ်ထွဲစၢၤ ဆီၣ်ထွဲစၢၤ, ဃီစံာ်ဖိဃီဖိပှဲၤဒၣ် နတစံာ်တစံာ်ပတဲအၢ ပမၤတၢ် ဆီၣ်ထွဲစၢၤပှၤ, ဆီၣ်ထွဲစၢၤ, ပမၤတၢ်နဆိကမိၣ်တၢ်မၤန့ၣ်ဂ့ၤလံ ဆီၣ်ထွဲစၢၤ, ဆီၣ်ထွဲစၢၤဒ်လီၤ. မၤလၢကျိၣ်လၢစ့အိၣ်ဒိၣ်ဒိၣ်ဆံးဆံးဒီး ဟ့ၣ်လီၤ บริจาค န့ၣ်မံၤ, အန့ၣ် မၤလၢတၢ်ဃုတၢ်ဃီၣ်မ့ၢ် ဒ်သိးတၢ်အီၣ်တၢ်အီမ့ၢ် တၢ်ဒီးတၢ်လၢ်တၢ် စိာ်ဖျိတၢ်ဆါဖျိ မ့ၢ်ထံမ့ၢ်နိ မ့ၢ် โรงต้งโรงทาน ဒ်သိးမ့ၢ်ပှၤန့ၣ်ကဆီၣ်ထွဲ အကဲတၢ်ဆီၣ်ထွဲစၢၤခဲလၢာ်အံၤန့ၣ် ဆီၣ်ထွဲစၢၤ, ဘၣ်ဒီးဟဲဖံးတၢ် ဟဲမၤစကံၢ် ဟဲမၤစ့ၢ်ကီး လၢစုလၢခီၣ် မၤန့ၢ်ကၢ်တကဲး မၤန့ၢ်ကၢ်မ့ၢ်ခွဲးတၢ်မ့ၢ် မၤဆူမၤပျီမၤ ထဲတၢ်ဆီၣ်ထွဲစၢၤခဲလၢာ်လီၤ. မ့ၢ်တဆီၣ်ထွဲ ဘၢရၢတမိၣ်မၤမၤတၢ်နဲညါ, ဟးအိၣ်ဒၣ်ဝဲ အန့ၣ်တဂၤဂၤမ့ၢ်ဆိကမိၣ်ဒ်န့ၣ် တၢ်လဲၤတသ့ဒံးဘၣ်. အန့ၣ်တၢ်ဆီၣ်ထွဲစၢၤ, ပဆီၣ်ထွဲစၢၤလၢအသးဒီး ပကိးလၢ အကဆံးကကျၢၤကအိၣ်ဝဲဒၣ် ခုၣ်ထီၣ်ဝဲဒၣ် ဆူညါပၤဒီးစ့ဝဲဒၣ်, မ့ၢ်လၢတၢ်ဆီၣ်ထွဲစၢၤလၢအသး အန့ၣ်ပဘၣ်ဆီၣ်ထွဲလၢစၢၤလၢအသး, တနံၣ်တနံၣ်လၢပမၤန့ၣ် ရိၣ်စံးဘျုးစံးဖှိၣ် အနုမောဒနာဂ့ၤလၢ ဂၤပုၢ်ဝဲၢ်မုၢ်ဂၤဖါတံၢ် ကိးဂၤကိးစံၣ်ကိးဃီ, ပီၣ်စၢၣ်မှံပီၣ်စၢၣ်ဒၢလၢလာ်လၢထါ ဟဲတိစၢၤမၤစၢၤ, အန့ၣ်တၢ်ကဲတၢ်ဆီၣ်ထွဲစၢၤလံ, ဆီၣ်ထွဲစၢၤလံ. နန့ၣ်ဃုစးတစး, နွံစးတစးန့ၣ် ပကိးလၢ တၢ်မၤမုာ်လၢ ပကဃုသ့ၣ်ညါလီၤ ဒီးအါထီၣ်န့ၣ် ပကိး การเผยแผ่ เผยแพร่ เผยแพร่ ခီပညီ ပမၤလံ, ပဆီၣ်ထွဲစၢၤပှၤအိၣ်လံ, ဝံၤဒီးတၢ်သ့ၣ်ခီသ့ၣ်ညါ မ့ၢ်အိၣ်ဒ်န့ၣ်, ဒီးပသးဟိမၤလိလံနီၤ, မၤလိလံ, ပန့ၢ်ဘၣ်လံအိၣ်မ့ၢ်န့ၣ်, ပမ့ၢ်တ เผยแพร่ ပမ့ၢ်တမၢလၢ လဲၤထီၣ်ထီထီၣ် ပကဃုသ့ၣ်ညါဘၣ်ဒီး ခီပညီ အလဲၤလဲၤလဲၤထီၣ်တသ့ဧါ, ပဘၣ်တိစၢၤလၢအသးဒီး အန့ၢ်ဂၤဟးတဲဂ့ၤ အန့ၢ်ဂၤ အန့ၢ်ဂၤဟးတဲဂ့ၤ အန့ၢ်ဂၤဟးတဲ, တဲလၢတၢ်ဂ့ၤတၢ်ဘၣ်တၢ် အဂၤလၢအကဲဘျုးကဲဖှိၣ်လၢ အလုၢ်အပှ့ၤအိၣ်န့ၣ်ဒီး ဆိကမိၣ်အကဲတၢ်လၢအဂ့ၤ, เผยแพร่ တၢ်လၢအဂ့ၤ, လဲၤခါလၢလၢအဂ့ၤဒီး ထးတဲလၢအသး မၤန့ၢ်ဂၤသ့ၣ်ညါ န့ၢ်ဂၤသ့ၣ်ညါ လဲၤထီၣ်ထီထီၣ်ညါ, ခီပညီမၤလဲၤမၤထီထီၣ်, အန့ၣ်ဒီးကဲတၢ်လၢတၢ်ဆံးတၢ်ကျၢၤအိၣ်ဝဲဒၣ်, အဆံးအကျၢၤအိၣ်ဝဲ, မ့ၢ်တမၤလဲၤမၤထီ တိစၢၤမၤစၢၤသး เผยแพร่ လၢၤဘၣ်ဒီး တၢ်ဆံးတၢ်ကျၢၤ လၢတၢ်ကလဲၤထီၣ်စ့ထီၣ် ဒီးတအိၣ်ဒီးစံးဘၣ်န့ၣ်န့ၣ်, အန့ၣ်ဒီးတမံၤဒီး တမံၤအခီပညီ ကပဘၣ်တိစၢၤမၤစၢၤလၢသး เผยแพร่ လၢသး, လၢအကတၢၢ် အကတၢၢ်ပကိးလၢအဂၤတၢ် ဟ့ၣ်လီၤလၢတၢ် လၢကရၢပူၤမုာ်လၢအဆံးအကျၢၤသပှၢ်တၢၢ်, ပမၤဒ်လဲၣ်ကလီၤ ပဘၣ်ဃု ပကိးလၢ ဟးဃုန့ၣ်လၢ အကဆၢၣ်ကဆၢၣ်န့ၣ် ပဘၣ်ကတီၤက့ၤတၢ်ကဆၢၣ်, စ့ဝါနမ့ၢ်ကတီၤကဆၢၣ်န့ၣ်ဒီး အအိၣ်ဝဲဒၣ်ဂ့ၤဒၣ်ဒ်, နမ့ၢ်ကတီၤဘၣ်ဒီး အမ့ၢ်လီၤမၢ်ကဆၢၣ် မ့ၢ်လီၤမၢ်ဘျီဒီး အကၠီခံလဲၤတသ့လၢၤဘၣ်, လဲၤသ့ဧါ, ဒ်သိးတၢ်မုာ်မ့ၢ်ကါထီၣ်တမံၤမံၤမံၤန့ၣ် အကဆၢၣ်မ့ၢ်တအိၣ်လၢၤဘၣ်ဒီး လီၤမၢ် တၢ်ကဆၢၣ်န့ၣ် အခီပညီလၢပကိးလၢ นักปราชญ์ ပှၤညါသ့ၣ်ခီသ့ၣ်ညါတၢ်န့ၣ် လၢအလီၤတံၢ်လီၤဆဲးန့ၣ် ပဘၣ်အဂၤကထဲကတီၤလၢအကဆၢၣ် ဟီဃုန့ၣ် ဃၣ်န့ၣ် မၤကွဲန့ၣ် မၤနီၣ်န့ၣ်လၢတၢ်ခၢၣ်ဆၢၣ်ခါန့ၣ်ဂ့ၤဂ့ၤ, ကတီၤခၢၣ်ဆၢၣ်ခါန့ၣ် ခီပညီ ကတီၤတၢ်ခၢၣ်ဆၢၣ် ဂ့ၤဂ့ၤကဲ, အဃိဒီး ဆီၣ်ထွဲစၢ, ဟ့ၣ်လီၤစၢ, တိစၢၤမၤစၢၤလၢစး အန့ၣ် ယမိၢ်အကဲတၢ်လၢ အဆံးအကျၢၤလၢပကဘၣ်ကတိစၢၤမၤစၢၤလီၤစး, လၢတၢ်အိၣ်တၢ်ဆိးကဂ့ၤဝဲဒၣ်, တမ့ၢ်တဟဲတီၢ်ခဲန့ၣ် တၢ်ဒိၣ်ထီၣ်ထီထီၣ်လၢတၢ်ပျီရး, ပမ့ၢ်တဲဘၣ်ဃးလၢတၢ်ဃူတၢ်ဖိးလၢတၢ်တိစၢၤမၤစၢၤတၢ်အဂၤမၤဃီလီၤတၢ်န့ၣ် အအိၣ်ဒီးတနီၤလံအီၤတီၢ်ခဲန့ၣ်, မ့ၢ်ကအိၣ်စှၤစှၤဒံး, တအိၣ်အါဒံးဘၣ်, မ့ၢ်တဲလဲၤမၤဃီလီၤတၢ်န့ၣ် တပိာ်မိၣ်မၤစၢ်လၢၤဘၣ်. မၤတၢ်မံလဲၣ် ကတဲလဲၤမၤခံကခါန့ၣ် အန့ၢ်ဘၣ်ကဲ, န့ၢ်ဘၣ်ရၢဝါဒၣ်ကဲ, န့ၢ်ဘၣ်ခါတီၣ်ထဲကဲ, အန့ၣ် ပဝဲလၢတၢ် မ့မ့ၢ်လၢတၢ်ဒီကီၢ်လၢတၢ်ကိးတၢ်နၢ်ဘၣ်မ့ၢ် နွံငါလၢဆကန့ၣ် အတၢ်အိၣ်မးဘၣ်မၤဒ်န့ၣ်, အန့ၣ်န့ၣ် အမ့ၢ်အိၣ်နီၤလၢပသူၣ်ပသးရၤန့ၣ် ခီပညီ ပမၤတၢ်စ့ၢ်ကီးတၢ် အတပိာ်ညီလၢၤဘၣ်, တပိာ်ညီလၢၤ, မ်ယတီၢ်ခဲန့ၣ် တမၤသးဒ်န့ၣ်ဒံးဘၣ်, တရၤလဲၣ်လၢၤဘၣ်, တရၤလဲၣ်ဘၣ်, ပညီလၢပအိၣ်မၤတၢ် ပကီ မၤစ့ၢ်ကီးတၢ်လၢသူၣ်လၢသး, လၢတၢ်ဟ့ၣ်လီၤလီၤသး, ပဆိကမိၣ်လၢတၢ်ဘူၣ်တၢ်ဘါ, ခီပညီတၢ်ဘူၣ်တၢ်ဘါန့ၣ် ခီပညီတၢ်မၤဒ်လဲၣ် လၢပသူၣ်မုာ်သးမုာ်, အန့ၣ်အိၣ်ဒံး, အိၣ်ဒံးဒီးတၢ်လဲၤဂ့ၤဝဲဒၣ်ဒံး, လဲၤဂ့ၤ, လဲၤဂ့ၤ, မ့ၢ်တၢ်စ့တၢ်ဘၣ်မ့ၢ်အိၣ်ဒီးပဘၣ်ဟ့ၣ်လီၤလီၤသး, မ့ၢ်တအိၣ်ဒီးပတိစၢၤလီၤသး, အန့ၣ်အအိၣ်ဒံးဒီးပစံးဘျုးစံးဖှိၣ်ကိးဘျီဖးလီၤ, လၢမုၢ်ဆ့ၣ်ခံကွီၢ်ဝဲမ့ၢ်မၤတၢ်မံၤဂ့ၤကၢ်ဂ့ၤ မ့ၢ်တဲမၤဘူၣ်မၤ, န့ၢ်ဂၤမၤတခါ န့ၢ်ဂၤမၤတဖျၢၣ်, ဒ်သိးပတဲမၤထၢၣ်, ထၢၣ်န့ၣ်အကဲ တၢ်မၤဘူၣ်စ့ၢ်ကီး, န့ၢ်ဂၤမၤတဖျၢၣ် န့ၢ်ဂၤမၤခံဖျၢၣ် န့ၢ်ဂၤမၤဖျၢၣ် ဘၣ်ဂၤမၤဖျၢၣ်ဒီးဆံန့ၣ်, မၤဖျၢၣ်ဒီးဆံ, အန့ၣ်တိစၢၤမၤစၢၤလီၤသးန့ၣ် အကဲ တၢ်တိစၢၤမၤစၢၤလီၤသး တမံၤဒီး န့ၢ်ဂၤဟဲမၤ န့ၢ်ဂၤန့ၣ်တိစၢၤမၤစၢၤဟ့ၣ်ယုၢ်, အန့ၣ်အိၣ်ဒံးနီၤ အိၣ်ဒံးန့ၣ် မၤတၢ်မုာ်ဒံးအီၤ, မုၢ်ခီတနံၤ, အမ့ၢ်တၢ်ဟ့ၣ်လီၤလီၤသးမ့ၢ်တအိၣ်ဒ်န့ၣ်လၢၤဒီး ခီခီနးနးစးစးထီၣ်မၤနီတမံၤလၢၤဘၣ်, တဘၣ်မၤနီတမံၤဒီး တဂၤဂၤအိၣ်တဂၤမၤ, ဒီး จบข่าว တဲဝဲ จบข่าว ကတၢၢ်န့ၣ် ဂၤအိၣ်ဒၣ်ဝဲ, အန့ၣ် အန့ၣ်ပဘၣ်ကတဲာ်ကတီၤ တၢ်ကတီၤန့ၣ်အိၣ်ဒံးဘျုးလၢ် မံၤဘျုးအစၢ်ဒ် ဝံထံကၢ်ဒ်သိးလၢပ အဂၤ ပတမၤတသ့ဒီး ညၣ်နီၣ်ဒီး လဲၤเข้าร่วม มีส่วนร่วม ဒ်န့ၣ်ဒီးဘၣ် มีส่วนร่วม မံၤမံၤကၢ်ကၢ်အန့ၣ်ဒီး အသ့ဒံး အသ့ဒံး ဆံးကျၢၤဒံး လၢတၢ်တမံၤဂ့ၤကၢ်ဂ့ၤ, မ့ၢ်လၢတၢ်ဘူၣ်တၢ်ဘါ မ့ၢ်တၢ်ဂ့ၢ်တၢ်ဂ့ၤ တမံၤတမံၤန့ၣ် เข้าร่วม လၢသးန့ၣ် သ့က့ဒံး ကတဲာ်ကတီၤစၢၤ တမံၤတမံၤတကးတကးန့ၣ်နီၤဒီး အန့ၣ်လၢတၢ် အဂၤ အဂ့ၢ်အကျိၤ အဃိဒီး တၢ်စံးတၢ်ကတၢၢ်ဒီးတခါဒီးဘၣ်တီၢ်ခဲန့ၣ် ပဘၣ်လၢခံလၢပျၢၤန့ၣ် ပှၤကညီတပိာ်ကွဲနီၣ်ကွဲဃၣ်ဒၣ်ဘၣ်. တီၢ်ခဲန့ၣ် ပဘၣ်ကွဲနီၣ်ကွဲဃၣ်ဂၤတနီၤ, ကွဲနီၣ်ကွဲဃၣ်ဂၤတနီၤ, တီၢ်ခဲန့ၣ် ပမၤဒီး ဒ်သိး လံာ်ကွဲလီၤထါ, ထါန့ၣ် တမံၤတမံၤတအူတအူန့ၣ် မၤဒီးလံာ် ကွဲဒီးလၢလံာ်ပူၤ ယမၤထီၣ်ဘျုးလၢနံၤလၢာ်လံာ်ခါန့ၣ် ယတၢ်အိၣ်ဒံးမုၢ် နဂၤစးလီၤလဲၣ်, အအိၣ်ဒံးလၢဂၤဘ့ၣ်စဲးဆံဃုဆံန့ၣ် အိၣ်ဒံး, အိၣ်ဒံးအီၤန့ၣ် ကွဲလီၤထဲထါအီၤန့ၣ်, မ့ၢ်ယထါပှၤကညီယၤ မ့ၢ်ကွဲလီၤကၠီၣ်တဲာ်ယၤ, အဂၤ အကဖံးန့ၣ်ကဲ မ့ၢ်ယၤဒီး ကြၢးအီၤစ့, ဒ်သိးဂ့ၤန့ၣ်နီၤ, ဂ့ၤန့ၣ်နကွဲတစ့ဘၣ်, အဂ့ၤ မ့ၢ်ညါလဲၣ် ကီကးဒီးတမ့ၢ် ငီငူဒီးတမ့ၢ် ကွဲလီၤဘၣ်ခီ ကွဲလၢက့ၤ, ကွဲလၢင့ၤ, စလအ့ ငီငူ င့ၤ, မ့ၢ်ယၤဒီးပသ့ၣ်ညါအၢ တခါလၢမ့မ့ၢ်ပှၤကညီဒီး ပကဲပှၤကညီဒီးပဖးလၢဂ့ၤလီၤ, ကခီန့ၣ်, အန့ၣ် ဆှါ, ဆှါဒီးကွဲတစ့ယ့ၤ, ဆှါဒီးစဲးလၢဆါ, ကၠီကၠါဒီးစဲးလၢကၠါဒီး မၤဒီး ဆါန့ၣ် ဆှါဝံၤန့ၣ်, အန့ၣ်ဘၣ်မံဘၣ်စၢ်ဒီး မ့ၢ်ယၤပကွဲဒ်န့ၣ် မ့ၢ်ယၤဒီးပကြၢးအီၤ ကြၢးက့ၤအီၤစ့, အန့ၣ်ဒီး ကွဲနီၣ်န့ၣ်ဖးရၤအီၤ နဂၤစးလီၤဒီး ဟဲဟံးက့ၤန့ၣ် န့ၣ်စ့က့ၤ ဘၣ်ဃီလၢလံာ်ထါန့ၣ် လံာ်ထါ, လံာ်ထါဒီးအိၣ် လံာ်ပတံထံ ဒီးအိၣ်လၢနၤ, အန့ၣ်ဒီး တဲမၤဘူၣ်တခီဒီး နစးလီၤဒီးကၠါန့ၣ်စ့, ဒီးဝံထံယူလၢအကဲဒုးဖိထါဖိန့ၣ် အိၣ်ဒၣ်က့ၤ, ဒုးဖိထါဖိတ့ၢ်လီၤလၢမ့ၢ်ပီလၢပျၢၤ, ပမံပှၤပှၤကနၣ်ဂ့ၤဝဲ, တၢ်န့ၣ်ဒီး အအိၣ်ဒၣ်က့ၤန့ၣ် အိၣ်ဒၣ်က့ၤ လၢလၢမံဘျၣ်ကၠး, အဒ်တၢ်ဆၢကတီၢ် လၢနံၤညါဟဲတိၢ်နီၣ်လၢသး အဂီၢ်ညါဟဲတိၢ်နီၣ်သး စှၤဒိၣ်ဆံး ဒိၣ်မးလဲၣ်, စှၤဒိၣ်မးတၢ်ဆၢကတီၢ် တၢ်ဆၢကတီၢ်ဝဲညါ အနၣ်ထံ 10 ဒီး နၣ်ထံ 10 ဝဲမုၢ်ဂၤဖါတံၢ်ဖံဖုလၢအိၣ်စံာ် လၢအစံာ်လၢအထီ ဒ်လဲၣ်ကၠးဒ်လဲၣ်ခီနီၤ, တမိၢ်တိဒိၣ်တိကၠိကွၢ်ဂၤတနံၤညါမ့ၢ်အစဲစံာ်စဲထီကီကၠၢ်, ဖါတံၢ်ကံၣ်န့ၣ် လၢမှံငူန့ၣ် မၤလီၤ, မုၢ်ဆါဖှံမၤဘုမၤဟုဝံၤလံကီကၠၢ် ဘၣ်ဘျီတဲ တမိၢ်တိဒိၣ်သးပှဲၤ ဘၣ်ဘျီထိလၢစးဝဲဒၣ်တုၤ ပီၣ်လီၤတံၢ်လီၤဆဲးဘၣ်, ထိလၢစးန့ၣ် ဘၣ်မၤလၢအစီၤဘၢအီၤ မ့ၢ်အဘၢလီၢ်လံၤခီန့ၣ် တကီၢ်လၢ မၤလၢ 087 186 7066, 087 186 7066, ကဲဘၢ one two call ဘၢ မ့မ့ၢ်အိၣ်ဒံးတဘၢဒံးဧါ, န့ၣ်ဘၢ တဲတဘၢဘၣ်မး တဲအဘၢယၤ စးဖျိး လၢ 087 186 7066 ဒီး တိဒိၣ်တိကၠိစ့ လၢတၢ်ဆၢကတီၢ် တၢ်ဂီၤညါအံၤ မ့ၢ်အစဲစံစဲထီဧါ, ဒ်လဲၣ်ကၠးဒ်လဲၣ်ခီ, စဲးတစဲး, လၢတၢ်ဆၢကတီၢ်လၢ တၢ်ဂီၤညါအံၤ လၢပဟဲ တိၢ်နီၣ်လၢသး တနွံတဘျီ တနွံတဘျီ ဘၣ်ဘျီတချုးတဒး, မ့ၢ်ယတၢ်နံၤညါန့ၣ်ဒီး ကထၢကတီၤတၢ်လီၢ်ခီန့ၣ်တနံၤလံ, ထဲဃိကထံးဃီဒီး စံာ်ကဃၢန့ၣ်အိၣ် ဖဲစူထီ လၢပျၢၤဒိၣ် ခံဂၤသၢဂၤ လၢပကလုၢ်ထးဒီးခံဂၤ, အန့ၣ်ဒီး ပကိးလၢစၢၤဒီးခီၣ်ထံး တိစၢၤတဲတဲန့ၣ်လၢ အဂၤ วันที่ အဂၤခီ วันที่ 3 ခီ ထိလၢစးဟဲတစးဒီးလံနီၤ ကွၢ်ဂၤ လဲၤတီၤလဲၣ်နီၤ ဟဲ တိဒိၣ်ဘၣ် တုၤလီၤခီဆၢ เจริญพร နပၢ်လီၤ လီၤ ပိၢ် တိၢ်ဟီၣ်ကၠါနီၤ ပိၢ်လံ တိၢ်ဟီၣ်ကၠါပိၢ်လံ မုၢ်ဆါဖှံဧါ เรียนต่อได้เรื่อยๆ เนาะ မ့ၢ်န့ၣ် ဘၣ်ဘၣ် မ့ၢ် တၢ်မုာ်တၢ်ခုၣ်န့ၣ် တၢ်မုာ်တၢ်ခုၣ် ဘၣ်တိစၢၤမၤစၢၤလၢသး ကတီၤစၢၤလၢသး နအိၣ်ဒံးအိၣ်စံာ်အိၣ်ထၢဒံးနီၤ အတအိၣ်လၢၤဘၣ် ဖိဘၣ် ပတကတီၤလၢၤဒီး တကတီၤလၢၤအိၣ်ဝဲစ့လၢ မ့ၢ်မ့ၢ်အိၣ်ဘၣ်ကတီၤ မၤလၢအစီၤလီၢ်လံၤကဂ့ၤကွ့ၢ်ကွ့ၢ်ဘၣ် န့ၣ်ဂ့ၤလံနီၤ တၢ်ဘျုးလီၤလီၤ မုၢ်မဆါဖှံ အိၣ်ဆူၣ်အိၣ်ချ့ ကနၣ်ထီဘိနီၤ တၢ်ဘျုး တၢ်ဘျုးဆၢပဲအိၣ်ဆူၣ်အိၣ်ဖးနီၤ စးထူစးထူ လၢတိၢ်ဟီၣ်ကၠါနီၤ တံၤတိၢ်ဟီၣ်ကၠါထိဘၣ်ထီဘိ ကရုဏာဝဲထီဘိ လၢ วันที่ 21 22 လၢမၤဘူၣ်တၢ်လၢဖးဘၣ်ခိၣ်နီၤ လၢ အဂၤพระธาตุศรีเวียงชัย အန့ၣ် လဲၤက့ၤနီၤ လဲၤ န့ၣ်မုၢ်ဝါလံ လၢ เดือนมกรา ခဲကီၢ်လါအံၤနီၤ วันที่ 21 22 มกรา พระธาตุศรีเวียงชัย လၢဖးဘၣ်ခိၣ် 087 186 7066 မ့ၢ်ကီၢ် สายซ้อน สายซ้อน တစဲး တကဲ ว่างလံနီၤ ว่างလံ ပၢၢ်လံ တုၤလီၤခီဆၢ เจริญพร กราบไหว้สาเจ้าท่านอาจารย์ โอ้ เจริญพร ฟังอยู่เนาะ แม่อยู่บ้านอุโมงค์เนอะ อ๋อ บ้านอุโมงค์ လံနီၤ อุโมงค์หละปูนนะเจ้า อ๋อ สารภีเจ้า อ๋อ ฟังตลอดเหมือนกันเนาะ เจ้า แม่ฟังคลื่นฝายหินชัดเจนดีเนอะ ฝายหิน แต่ ชัดเจน ชัดเจน ดีละ ดีละ เจ้า วันที่ 12 จะไปอันที่วัดท่านเนอะ อ๋อ ที่ว่าจะโทรมาวันนั้นนะกันเนาะ แม่ขาไปรถตู้ไปได้เนาะ รถตู้ได้กะ รถตู้ได้กะ รถตู้รถเก๋งได้หมดอะ ไปอันถ้าศรีคีรีรถตู้ขึ้นไปได้เจ้า ที่ศรีคีรีรู้สึกว่ามันจะขึ้นสูงฮะหน่อย แต่วัดจันทร์นี่มันเป็นหยัง มาทางสะเมิงก็ได้ อ๋อ สบาย สบายดีเนาะเจ้า สบายดี เจ้า ดีละ ดีละ ขอพระสาธุท่านอาจารย์ สาธุ สาธุ เจริญพรเนอะ รักษาสุขภาพด้วยเนอะ เช่นเดียวกัน เช่นเดียวกันเนอะ คุณแม่โยมแม่ด้วยเนอะ เจ้า สาธุ สาธุ นี่โยม บ้านอุโมงค์ ละปูนเนาะ 0871867066 อันนี้เนาะ เนาะ တမိၢ်ဟဲ ဖဲဟါစး လၢအိၣ်ကးလၢတၢ် ဆၢကတီၢ်တနံၣ်တနံၣ်အတီၢ်ပူၤန့ၣ် ဘၣ်ဘျီဘျၢလၢနံၣ်ဘျၢလၢနီၤ လၢပကန့ၢ် အဂၤ ဘၣ်တၢ် ဂီၤက့ၤစကၤလၢအကဲတၢ် ဒီဂီၢ်မၤစကံၢ်စကီး အိၣ်ကးတပီၢ်ဝဲမး ပမ့ၢ်တဃိလၢစးစပာ်တၢၢ်ဘၣ်န့ၣ် တညီဧါ တညီ မ့ၢ်အညီလံအိၣ်လံဒီး ပဘၣ်စလူၤဖျီဖိဒ်န့ၣ် လၢလာ်လၢထး ပလၢလာ်ဝဲလၢထး ပလၢလာ်ဝဲလၢထး တိစၢၤလီၤစး ပဝဲမ့ၢ်တတိစၢၤလီၤစးအခါဘၣ် ပလဲၤကျိာ်လၢဝဲအဃု ဝဲလဲၤကျိာ်လၢပအဃု ကျိာ်ကျိာ်မုၢ်လီၤနုာ်န့ၢ်ဖု ဒီးပဝဲထုလီၤပစုန့ၣ် ပတလဲၤကျိာ်လၢဝဲအဃုလၢ ဝဲတလဲၤကျိာ်လၢပအဃုလၢ အန့ၣ်ဘျီဒီး မ့ၢ်တထုလီၤပစုလၢၤဘၣ်ဃီဒီး ပာ်လၢကဃၢၤအသးခုအီၤ မ့ၢ်စးဒ်န့ၣ် အတူၢ်လီၤခီဆၢ เจริญพร ဖါတံၢ်လၢပမုၢ်စီဖုယါ လါ မ့ၢ်ဟးဝဲတဂၤလၢလါ စံဃီအံၤ ဟဲအုၣ်အီၤထါဘၣ် မ့ၢ်ပကွၢ်လၢ်နတဲမ့ၢ်ဟဲအုၣ်ထါမူဃိဒီး วันที่ 11 ဟဲလီၤဖဲမဲၢ်စးနၤလီၤန့ၣ်လီၤ ပပာ်အကျါန့ၣ်ဟဲဒီး ဖါတံၢ်ကျါန့ၣ် မူခိၣ်တစူၤလၢၤဘၣ် တၢ်ဂၢၢ်လီၤရံၤရံၤလံ တၢ်ဂၢၢ်တၢ်လၢမူခိၣ်လီၤမၢ်လၢဆွဲလံ လၢန့ၣ်စူၤဒ်နုၤ တစူၤလၢၤယဲယၤ ဝံၤလၢဆွဲလံမ့ၢ်ဘုဂၤ မၤက့ၤဒီးလၢတၢ်ကဃၢၤစးဒီးတၢ်အိၣ်ဒံး လၢဘုခ့စးမ့ၢ် ပထီၣ် မ့ၢ်ဘုဂၤဝံၤလၢဆွဲလံ လၢန့ၣ်ပာ်လီၤဘု မ့ၢ်လီၤ လၢမကရၤန့ၣ် လၢမုၢ်စ့ၢ်ခံန့ၣ် တအိၣ်နီတမံၤဒံးဧါ အန့ၣ်ယၤပတဲ ငါပမၤမံထီၣ်စီပှၤကညီအံၤနီၤ วันที่ 11 12 န့ၣ် ပတဲနၤဟဲအုၣ်ထါ วันที่ 11 12 ธันวา ယဲ 11 12 ธันวา ပမၤမံထီၣ်စီပှၤကညီဝံၤဒီး မၤဒီးဘူၣ်စၣ်ကၠီ လိၣ်မလၢစးကန့ၣ်န့ၣ် ဟဲဟးစကီဟဲကွဲလီၤစး ဟဲအုၣ်လုၢ်မၤထါလိာ်ကွဲမနၤခီ วันที่ 11 คืนวันที่ 11 န့ၣ်နီၤ တၢ်လိာ်ကွံာ်လိာ်ကွဲအိၣ်ရၣ် အုၣ်လုၢ်မၤထါ မုၢ်ဆါခီဒီးမၤဘူၣ်တၢ် လၢวันที่ 12 န့ၣ် လါစံန့ၣ်န့ၣ် နမုၢ်လၢသူၣ်ခုသးခုနီၤ တၢ်ဘျုး တၢ်ဘျုးလီၤလီၤ ပတံၢ် သုစံးဆၢညိကိးဒံကိးဂၤအီၤ လၢဟူမဒုအီၤ တၢ်ဘျုး န့ၣ်ဖါတံၢ်တၢ်မၢနီၤလၢ ဟူမဒုအီၤ ပကနၣ်ဘၣ်အိးထီၣ် အဂၤကလုၢ်ထီဘိနီၤ ဖါတံၢ်အုၣ်ထါ အုၣ်ထါဘူၣ်ဃိၣ်မုၣ်နီၤ ကလုၢ်မုၣ် ကၠီၤခီဖါတံၢ်လၢမုၢ်စ့ၢ်ခံန့ၣ် အိၣ်ဖါတံၢ် လါစ့တဂၤနီၤ အုၣ်ထါ ဘူၣ်ဃိၣ်မုၣ်က့ၤ ဝဲဒၣ်ဒီး တိဒိၣ်တိကၠိဝဲကနၣ်ပှၤကိးလၢ်မးနွံ ကိးလၢ်မးနွံ ဘၣ်မနုၤတန့ၢ်ဟဲတိဟဲတဲဒီး တၢ်ထံထၣ်လၢစတၢ်နံၤခီၣ်ထံးအိၣ်ဒၣ်က့ၤ အန့ၣ်လၢပတိတဲတၢ် အန့ၣ်ဒီးတၢ်ဆၢကတီၢ်တၢ်နံၤညါဒီး ဟ့ၣ်လီၤပှၤတုၤ 6 နၣ်ရံၣ်ဒီး တခဲဘၣ် 6 နၣ်ရံၣ်လံဒီး တၢ်ဆၢကတီၢ်လၢဒီး เวลา 6 โมงแล้วเนาะ เวลาหมด หมดเวลาแล้ว တၢ်ဆၢကတီၢ်လၢဒီး ထံဘျုးထံဖှိၣ် ကိးဒံကိးဂၤ ဆၢတၢ်စုဆူၣ်စံၣ်ညိကိးဒံကိးဂၤ တၢ်လီၤထူၣ်တၢ်လီၤကၢ် တဲတၢ်တိတၢ် မ့ၢ်ဘၣ်တံၢ်ဘၣ်တိ ဘၣ်နီၣ်ဘၣ်ဘျး ဟ့ၣ်ကတဂၤဂ့ၤတဂၤဂ့ၤဒီး ဝံသးစူၤပျၢ်လၢသးတၢ်ကမၣ် လၢတၢ်ဆၢကတီၢ်မုၢ်ဂီၤဂီၤတဂီၤညါအံၤ တၢ်စံးတၢ်ကတိၤလၢပဟဲတိဟဲတဲ အိၣ်ဝဲဒၣ်ထဲတၢ်တၢ်ဒ်အံၤ, ဟ့ၣ်လၢကိးလၢဂၤ ဘၣ်မုာ်သးဖှံ မၤနၢၤအိၣ်ထီၣ် အိၣ်ဆူၣ်အိၣ်ချ့ ဆူမဲာ်ညါနၤစ့ ကိးလၢဒံကိးလၢဂၤ อายุ วัณโณ สุขัง พลัง တၢ်ဘျုးနီၤ.